ဟါလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးနီၤ, ထါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤတနီၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနီၤနီၤဒုး ဒီပုၢ်ဒီဝဲၢ်သ့ၣ်တဖၣ်ကနၢ်ဟူဘၣ်ဝဲလံ, ကသ့ၣ်ညါထွဲဒီးကနၢ်ပၢၢ်ဝဲလံ. ဒီးတၢ်ကစီၣ်တနီၤနီၤဒီး ကမ့ၢ်ဝဲတၢ်ကစီၣ်လၢဒီပုၢ်ဒီဝဲၢ်သ့ၣ်တဖၣ်တနၢ်ဟူဘၣ်ဝဲဒံးဘၣ်အဂ့ၢ်အကျိၤကအိၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတဟါညါအံၤလၢကတဲပၠးဝဲဒၣ်ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဒံကိးဂၤဒဲးန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ပသ့ၣ်ညါဘၣ်ဝဲဒၣ်ဒ်ပှၤအဂၤသ့ၣ်ညါတ့ၢ်လံဝဲဒၣ်အသိးမ့ၢ်နီၤ, ပသ့ၣ်ညါဝဲဒၣ်လၢ KNU စုတီၤဖီလာ် KNLA သုးရူးမဲခိၣ်ကျၢၢ်ခံ သုးခိၣ်ဘီကၠီၤဟဲ ဘၣ်တၢ်ပာ်ထီၣ်က့ၤအီၤလၢ ဟံးထီၣ်ဖီၣ်ထီၣ်က့ၤမူဒါမ့ၢ်နီၤ, လၢအဝဲဒၣ် KNLA သုးရူးမဲခိၣ်ကျၢၢ်စိ အဂ့ၢ်အကျိၤ ဒီးပှၤလၢထီၣ်ဝဲဒၣ်က့ၤသုးရူးမဲခိၣ်ကျၢၢ်ခံန့ၣ် ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် အဝဲ KNU အဝဲ ချၢၣ်လွံၢ်ထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 3 ဘၣ်ယၤအဝဲသုးက့ခိၣ်မ့ၢ်နီၤ ထီၣ်ကဒါဝဲဒၣ် အဝဲကဲထီၣ်ဝဲဒၣ်သုး အဝဲသုးရူးမဲခိၣ်ကျၢၢ်ခံမ့ၢ်နီၤ, မ့မ့ၢ်လၢ သုးရူးမဲခိၣ်ကျၢၢ် အဝဲ Johnny ဖု Johnny အီၤဒ်န့ၣ် ပသ့ၣ်ညါလၢအဝဲအိၣ်ဘှံးဂ့ၤလံမူဒါအပူၤမ့ၢ်နီၤ, ခီပညီအိၣ်ဘှံးအိၣ်သါအံၤဝဲဒ်န့ၣ်မ့ၢ်နီၤ. Okay ဒီးခီပညီကဲအံၤဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးမ့ၢ် သံပ့ၤအကြံပေးဝဲမ့ၢ် ပယီၤတဲမ့ၢ်နီၤ. Okay တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်အဝဲန့ၣ်, ဒီးမ့မ့ၢ်လၢ တၢ်ဂ့ၢ်တၢ်ကျိၤအဝဲ ခံခါတခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးဆၢကတီၢ်ခဲအံၤ ပသ့ၣ်ညါဝဲဒၣ်လၢတၢ်ဒုးလၢအမံၤဟူဝဲဒၣ်လၢ ဖလူမ့ၢ်လၢပၣ်တၢ်ဒုးလၢကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢလၢအိၣ်သူၣ်လီၤသးလၢ KNU ဒူပျၢ်ယၤကီၢ်ရ့ၣ် ရၤမတံကီၢ်ဆၣ်တၢ်ဒုးလၢပသ့ၣ်ညါဝဲဒၣ် မ့ၢ်လၢပၣ်ဖလူ ဒီးလ့က့ၢ်ကီးမုၢ်နုာ်ဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ်ကၠိခူနဘ့ အဝဲဒၣ်ယဲၢ်ကိတၢ်ဒုးသ့ၣ်တဖၣ်အံၤန့ၣ် ဘၣ်ဃးတၢ်ဒုးတၢ်ဂ့ၢ်တၢ်ပိာ်ထွဲန့ၣ် ပသ့ၣ်ညါဘၣ်ဝဲဒၣ်လၢ KNU စုတီၤဖီလာ် KNLA အဝဲဒုးယၤ 32 အဝဲဒုးယၤ 32 အဝဲ တၢ်ဒုးယၤ 32 အဝဲရဲၣ်ကျဲၤ ဒုးယၤရဲၣ်ကျဲၤ 32 စုတီၤဖီလာ်လၢပသ့ၣ်ညါဝဲဒၣ် Cobra Clan အသုးကျိၤတဘိမ့ၢ်နီၤ, Cobra ဂုၢ်သီသုးကျိၤ ဒုးယၤခိၣ်သုးခိၣ်တၢ်ဘီဒ်န့ၣ် ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ ဘၣ်ဃးဒီးတၢ်အိၣ်သးဆၢကတီၢ်ခဲအံၤတဆံးတက့ၢ်အဂ့ၢ် ဖဲတၢ်ကွဲးလီၤဝဲဒၣ်ဖဲအံၤန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. KNU ကညီ sorry သုးခိၣ်ကျၢၢ်စိစီဘီကၠီၤဟဲ ကဲထီၣ်သုးရူးမဲခိၣ်ကျၢၢ်ဒီး လၢအလီၢ်န့ၣ် သုးက့သၢသုးက့ခိၣ် စီၤလ့တြီၤ ဟံးထီၣ်ဖီၣ်ထီၣ်ကဒါက့ၤမူဒါ ဒ်အမ့ၢ်ဝဲဒၣ် သုးရူးမဲခိၣ်ကျၢၢ်ခံန့ၣ်လီၤ. တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢစုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရူးမဲခိၣ်ကျၢၢ်ခံ သုးခိၣ်ကျၢၢ်စိစီၤဘီကၠီၤဟဲ လၢအထီဒါဝဲသုးမီၤစိရိၤတဲာ်တဲာ်ဖျုဖျုအံၤ တၢ်ဆၢတဲာ်ပာ်ထီၣ်အီၤလၢ သုးရူးမဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိ စီၤကၠီၤနံၤအလီၢ်လံအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သုးရူးမဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိစီၤကၠီၤနံၤ လၢအသးနံၣ်အိၣ်ဝဲဒၣ် 79 နံၣ်အံၤ ခီဖျိတၢ်အိၣ်ဆူၣ်အိၣ်ချ့တဂ့ၤလၢၤဘၣ် တၢ်ကီတၢ်ခဲအိၣ်လၢ တၢ်ကီတၢ်ခဲအိၣ်လၢကစဲးဟံးထီၣ်ဖီၣ်ထီၣ်မူဒါအဃိ တၢ်လၢဂ့ၢ်ဂီၢ်အူသုးမုၢ်ဒိၣ်တၢ်အိၣ်ဖှိၣ်အပူၤအံၤ တဆီ ဒ် KNU လီၢ်ခၢၣ်သးပၢဆှၢတၢ်ကမံးတံာ် EC တၢ်ဆၢတဲာ်အိၣ်ဝဲအသိး တၢ်ဆၢတဲာ်ပာ်ထီၣ်ဝဲသုးရူးမဲခိၣ်ကျၢၢ်ခံစီၤဘီကၠီၤဟဲ လၢသုးရူးမဲခိၣ်ကျၢၢ်ဘၣ်ဟဲအိၣ်ထီၣ်ဝဲဒ်အံၤန့ၣ်လီၤ. တဲဝဲဒၣ်မ့ၢ်နီၤ ဘၣ်ဃးသုးခိၣ်ကျၢၢ်စိစီၤဘီကၠီၤဟဲ ထီၣ်ကဒါဝဲသုးရူးမဲခိၣ်ကျၢၢ်အလီၢ်အံၤန့ၣ် သုးက့ပှၤဘၣ်မူဘၣ်ဒါတဂၤစံးဝဲလၢ ဖုဘီ ကဲထီၣ်ဝဲသုးရူးမဲခိၣ်ကျၢၢ်န့ၣ် ပာ်ဂၢၢ်ပာ်ကျၢၤသ့လံလီၤ. ဘၣ်မနုၤအဃိလဲၣ်န့ၣ် တၢ်ပာ်လီၤတၢ်ဆၢတဲာ်လၢသုးမုၢ်ဒိၣ်တၢ်အိၣ်ဖှိၣ်တခါန့ၣ်လံ. ဖဲန့ၣ်တၢ်ဒီသဒၢဝဲၤကျိၤခိၣ်န့ၣ် က့ၤတဲသကိးတၢ်ဒီး EC ဝံၤ EC န့ၣ် ကပာ်လီၤက့ၤတၢ်ဆၢတဲာ်လၢစးသီအခါန့ၣ်မ့ၢ်အဂ့ၢ်န့ၣ်စံးဝဲလီၤ. တဲဝဲဒၣ်မ့ၢ်နီၤ ဒ်သုးက့ပှၤဘၣ်မူဘၣ်ဒါစံးဝဲအသိးန့ၣ် သုးရူးမဲခိၣ်ကျၢၢ်သုးခိၣ်ကျၢၢ်ဒိၣ်စိစီၤကၠီၤနံၤအံၤ စးထီၣ်တူၢ်ဘၣ်ဝဲတၢ်ဆါဖးယံာ်လံအဃိ ခဲအံၤအိၣ်ဒံးဝဲလၢဂ့ၢ်ဂီၢ်အူဆူၣ်ချ့တၢ်အံးထွဲကွၢ်ထွဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကီၢ်ခါခဲအံၤ သုးရူးမဲခိၣ်ကျၢၢ်ခံ သုးခိၣ်ကျၢၢ်စိစီၤဘီကၠီၤဟဲ အလီၢ်လၢ အလီၤဟိလီၤဖျဲၣ်အံၤန့ၣ်စ့ၢ်ကီး တၢ်ဆၢတဲာ်ဃုထၢထီၣ်ဝဲဒၣ် သုးက့သၢ သုးက့ခိၣ် သုးခိၣ်ကျၢၢ်ဖိ စီၤလ့တြီၤဒီး အဝဲသ့ၣ်စ့ၢ်ကီး စးထီၣ်ဟံးထီၣ်မူဒါလံအဂ့ၢ်န့ၣ် သုးက့ခိၣ်နၢ်လၢတအဲၣ်ဒိးပာ်ဖျါမံၤတဂၤစံးဘၣ်ဝဲဒၣ် ကညီတၢ်ကစီၣ်န့ၣ်လီၤ. ပှၤဆၢတဲာ်လီၤတၢ်လၢတၢ်အိၣ်ဖှိၣ်အခါန့ၣ်လံ. သုးက့ခိၣ် sorry သုးက့ကိးဘ့ၣ်ဒဲးတူၢ်လိာ်ဝဲလီၤ. စးထီၣ်ဖဲန့ၣ် ပသ့ၣ်ညါဘၣ်လၢ အဟံးထီၣ်ဖီၣ်ထီၣ်မူဒါလီၤ. မ့ၢ်ဝံၤလၢသုးရမဲခိၣ်ကျၢၢ်ခံ ဖုဘီအလီၢ်န့ၣ် တၢ်ဃုထၢထီၣ်ဝဲသုးက့သၢ သုးက့ခိၣ်စီၤလ့တြီၤ ပှၤပာ်ဂၢၢ်ပာ်ကျၢၤအီၤလၢ သုးမုၢ်ဒိၣ်တၢ်အိၣ်ဖှိၣ်အခါန့ၣ်လံ. သုးရမဲခိၣ်ကျၢၢ်ခံလၢအထီၣ်ခဲအံၤ တဂၤစ့ၢ်ကီး စးထီၣ်ဟံးထီၣ်ဖီၣ်ထီၣ်မူဒါလံ. အဂ့ၢ်န့ၣ် သုးက့ပှၤဘၣ်မူဘၣ်ဒါ လၢတအဲၣ်ဒိးပာ်ဖျါမံၤတဂၤစံးဘၣ်ဝဲကညီတၢ်ကစီၣ်စ့ၢ်ကီးန့ၣ်လီၤ. သုးရမဲခိၣ်ကျၢၢ်စီၤဘီကၠီၤဟဲအံၤ သးနံၣ်အိၣ်ဝဲဒၣ် 62 နံၣ်ဒီး အဝဲန့ၣ်အဒ့ပီးလီၢ်အိၣ်ဝဲလၢမုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 လူၤသီကီၢ်ဆၣ် သဒါဒၢသဝီ အဝဲန့ၣ်စးထီၣ်နုာ်လီၤ တၢ်ပၢၢ်ဆၢစးထီၣ်လၢ 1982 နံၣ်လံ. မၤတ့ၢ်ဝဲတၢ်ပၢၢ်ဆၢအံၤ အဝဲယံာ်တ့ၢ်ဝဲအနံၣ် 40 ဘျဲၣ်လံအဃိ မ့ၢ်ခိၣ်နၢ်လၢအတၢ်လဲၤခီဖျိအါတဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး အဝဲန့ၣ် လၢတၢ်ထီဒုၣ်လီၤပှီၢ်ကွံာ်သုးမီၤစိရိၤတၢ်ရဲၣ်တၢ်ကျဲၤအပူၤန့ၣ် မ့ၢ်ခိၣ်နၢ်တဂၤလၢအိၣ်ဆၢထၢၣ်ဂၢၢ်ကျၢၤကျၢၤ ဟူးဂဲၤဖံးမၤတၢ်လၢ ထံကီၢ်ဒီးပှၤကလုာ်အဂီၢ် တၢ်ဖံးတၢ်မၤလၢလၢာ်ဆ့ဆ့အဃိ မ့ၢ်ခိၣ်နၢ်တဂၤလၢကမျၢၢ်ထံဖိကီၢ်ဖိ ခိၣ်နၢ်သိၣ်ဒူသ့ၣ်တဖၣ်အဲၣ်ဘၣ်အီၤ ပာ်ဂံၢ်ပာ်ဘါအီၤန့ၣ်လီၤ. အဝဲဒ်ပသ့ၣ်ညါတ့ၢ်အသိးဒ်မ့ၢ်နီၤ စးထီၣ်က့ၤလၢဒုးယၤတၢ်ရဲၣ်တၢ်ကျဲၤအိၣ်ထီၣ်န့ၣ် ပသ့ၣ်ညါလၢဖုဘီန့ၣ် အဖီၣ်ပျံၤလၢန့ၣ်ဖးယံာ်လံမ့ၢ်နီၤ. အဝဲတၢ်ဟူးတၢ်ဂဲၤလီၤမ့ၢ်နီၤ ခီဖျိလၢမ့မ့ၢ်လၢဖုကၠီၤနံၤအီၤဒ်န့ၣ် အဝဲသုးရမဲခိၣ်ကျၢၢ်တၢနီၤ ဖုကၠီၤနံၤအီၤဒ်ဒီး ပကတဲမးလၢ ကြၢးလၢအိၣ်ဘှံးဝဲလံမ့ၢ်နီၤ. ဒီးတၢ်အိၣ်ဆူၣ်အိၣ်ချ့တပၤ သနာ်က့လၢအဝဲသနၢၣ်ဒၣ်ဝဲဖဲလၢအဝဲအိၣ်မူဒံးအဆၢကတီၢ်ခါဒီး တၢ်လၢမၤဝဲလၢအဂ့ၤကတၢၢ်ဒီးအိၣ်စ့ၢ်ကီးဒီဒူၣ်စ့ၢ်ကီးလီၤမ့ၢ်နီၤ. Okay ဒီးတၢ်လၢပကဲထီၣ်ခိၣ်နၢ်မ့ၢ်ဂ့ၤ ပကဲထီၣ်ပှၤတဂၤလၢ်လၢ်မ့ၢ်ဂ့ၤန့ၣ် 100% တအိၣ်နီတဂၤဘၣ်. 100% မ့ၢ်အိၣ်ဒီးပကဲကစၢ်ယွၤလီၤ ဒီပုၢ်ဝဲၢ်နီၤ. အဃိတၢ်န့ၣ်နီၤ ပအိၣ်ဝဲဒၣ်လၢ ထဲဒၣ်ကီၢ်အမဲရကၤမးတဲဝဲဒၣ် one nation under God နီၤ. တၢ်ခဲလၢာ်န့ၣ် အဝဲဒၣ် ပတလၢတပှဲၤဝဲဒၣ်မး ပကဲပှၤဟီၣ်ခိၣ်ဖိအံၤအဃိတၢ်န့ၣ် ပအိၣ်ဝဲဒၣ်လၢ တၢ်ထံတၢ်တီကစၢ်နီၤ အဝဲထူကစၢ်ယွၤကစၢ်စုတီၤဖီလာ်တပတီၢ်ဒ်န့ၣ်လီၤ. အဃိတၢ်န့ၣ် ပကဲထီၣ်ခိၣ်နၢ်မ့ၢ်ဂ့ၤ ပမၤတမံၤတမံၤလၢဟီၣ်ခိၣ်ချၢဒီးတၢ်လီၤဃိလီၤဖျဲၣ်ကအိၣ်ဝဲလီၤ. တၢ်လၢအဂ့ၤဒီးကအိၣ်ဝဲစ့ၢ်ကီးန့ၣ်လီၤ. အဝဲန့ၣ် မ့ၢ်နီၤ တၢ်သ့တၢ်လၢာ်ဒီးပှၤဒုးခဲလၢာ်တအိၣ်ဘၣ်နီၤ ပကဲထီၣ်ပှၤဟီၣ်ခိၣ်ဖိဒ်န့ၣ်. အဃိတၢ်န့ၣ် ဘၣ်နၢ်ပၢၢ်ဒီးခိၣ်နၢ်သ့ၣ်တဖၣ်အံၤလၢတၢ်ဟံးထီၣ်ဖီၣ်ထီၣ်က့ၤ မူဒါလၢအပှၤကလုာ်တစိၤဘၣ်တစိၤ တၢ်ပိာ်ထွဲတၢ်ကရၢကရိတၢ်ဂၢၢ်တၢ်ကျၢၤန့ၣ် မ့ၢ်တၢ်လၢလီၤယူးယီၣ်ပာ်ကဲလီၤပတြၢၤဒိၣ်မးန့ၣ်လီၤ. အဝဲန့ၣ်အီၤဒီး ပကတဲမးလၢပှၤလၢအဲၣ်ဘၣ်ဝဲဒၣ် ပပှၤကလုာ်ခိၣ်နၢ်လၢ KNU KNLA ဒီးဖုဘီတပၤမ့ၢ်နီၤ မ့မ့ၢ်လၢတၢ်ကရၢကရိအဂၤဒီး ကအဲၣ်ဝဲလၢအသ့ၣ်ခိၣ်နၢ်သ့ၣ်နၢ်ဝဲစ့ၢ်ကီး အိၣ်ဝဲစ့ၢ်ကီးလီၤမ့ၢ်နီၤဒ်န့ၣ်. Okay ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် ဘၣ်ဃးဝဲဒၣ်ဒီးအဝဲ KNU ဒူပျၢ်ယၤကီၢ်ရ့ၣ် ရၤမတံအကီၢ်ဆၣ် တၢ်ဒုးလၢမံၤဟူသၣ်ဖျါခဲခဲအံၤလၢအမ့ၢ်ဝဲဒၣ်ဖလူၤ မ့ၢ်လၢပၣ်အံၤ အဝဲကၠိခိၣ်နဘ့ၣ် ယဲၢ်ကိတၢ်ဒုးသ့ၣ်တဖၣ်အံၤန့ၣ်မ့ၢ်နီၤ. အဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ် အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် Cobra အဒုးယၤခိၣ်မ့ၢ်နီၤ Cobra ချၢအဒုးယၤခိၣ် အဝဲတၢ်ပာ်ဖျါထီၣ်တစဲးတက့ၢ်လၢသုးခိၣ်တၢ်ဘီ အဝဲကွဲးလီၤဝဲဒၣ်တၢ်ဂ့ၢ်အံၤ ဖဲတၢ်သံကွၢ်လၢ အဝဲဒၣ် The People's Spring အတၢ်ကစီၣ်အဆၢကတီၢ်န့ၣ်လီၤ. တဲဝဲဒၣ်ဒ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤတဲဝဲဒၣ်မ့ၢ်နီၤ ဘၣ်တၢ်ကွဲးလီၤတ့ၢ်ဝဲဒၣ်ဖဲလါယူၤလံ 18 သီ 2026 နံၣ်အနံၤ ယံာ်ဝဲဒၣ်ထဲ 2 နၣ်ရံၣ်ဒံးလီၤ. KNU ဒူပျၢ်ယၤကီၢ်ရ့ၣ် ရၤမတံအကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ရၤမတံဝ့ၢ်ကလံၤထံး သုးမီၤစိရိၤတကပၤ စူးကါဝဲသုးဂံၢ်ဘါသုးတြိၤခံဘ့ၣ် ခီပညီန့ၣ် အဝဲတၢ်မးခံဘ့ၣ်မ့ၢ်နီၤ ဒီးပာ်ဖှိၣ်ထီၣ်အသးဝံၤ သုးကျိၤတဖၣ်ဟဲထီၣ်အဃိ တၢ်ဒုးကဲထီၣ်ဝဲဒၣ်ဒီး KNLA KNDO PDF သုးပာ်ဖှိၣ်အဘၢၣ်စၢၤကိးမုၢ်နံၤဒဲးန့ၣ်လီၤ. တၢ်ဂ့ၢ်အံၤအဖီခိၣ် KNU KNLA စုတီၤဖီလာ် ဒုးယၤနီၣ်ဂံၢ် 32 စုတီၤဖီလာ်တစီၤ KNLA PDF ပာ်ဖှိၣ် Cobra သုးကျိၤ သုးကျိၤဒုးယၤ Cobra သုးကျိၤ သုးကျိၤဒုးယၤခိၣ်လၢအမ့ၢ်ဝဲသုးခိၣ်တၢ်ဘီစံးဝဲဒ်အံၤန့ၣ်လီၤ. သုးခိၣ်တၢ်ဘီစံးဝဲဒၣ် ဘၣ်ဃးဒီးရၤမတံဝ့ၢ်ကလံၤထံး သုးမီၤစိရိၤသုးနီၣ်ဂံၢ် 13 ဒုးယၤရဲၣ်ကျဲၤဝဲၤလီၢ် စုတီၤဖီလာ်သုးရ့ၣ်တဖၣ်ဒီး သုးမီၤစိရိၤသုးတြိၤ 22 စုတီၤဖီလာ်သုးရ့ၣ်အပှၤတဖၣ် ခီပညီ အဝဲ အမှတ် 13 စကခ 13 ဒီးအဝဲဒၣ်တပ်မ 2 2 န့ၣ် အဝဲအိၣ်ဒၣ်လၢအစစ်တောင်တိုင်းစစ်ဌာနချုပ် စုတီၤဖီလာ်လီၤ. အဝဲအိၣ်ဒၣ်လၢမုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ် စုတီၤဖီလာ်စ့ၢ်ကီးလီၤမ့ၢ်နီၤ သုးတြိၤခံဘ့ၣ်အံၤန့ၣ် ဒီးဒ်န့ၣ်အသိးန့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤသုးတြိၤခံဘ့ၣ်အံၤန့ၣ် တဲဝဲဒၣ်မ့ၢ်နီၤ ပာ်ဖှိၣ်ထီၣ်ဝဲအသုးနီၣ်ဂံၢ် သုးဝဲၤကျိၤဝဲၤဒ့ သုးရ့ၣ်အပှၤသ့ၣ်တဖၣ် ဝံၤတဲဝဲဒၣ်တကးဒံးဘၣ် ကိးဃုာ်စ့ၢ်ကီးဝဲဒၣ်ဒီး အဝဲ ပၢၤကီၢ် commando အသုးကျိၤ ဒီးပၣ်ဃုာ်စ့ၢ်ကီးဒီး DKBA ပိာ်ပံၣ်ကရူၢ် BGF မီၢ်သိးကရူၢ်သ့ၣ်တဖၣ် ပာ်ဖှိၣ်ဃုာ်အသးခဲလၢာ်ခဲဆ့န့ၣ်လီၤ. ဟဲထီၣ်ဝဲဒၣ်ဒီးတၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဖဲ KNLA KNDO PDF သုးပာ်ဖှိၣ်တကပၤ ဘၣ်ကွၢ်ဆၢၣ်မဲာ်ဝဲ ဟီၣ်ခိၣ်မဲာ်ဖံးခိၣ် အဝဲ ဟီၣ်ခိၣ်မဲာ်ဖံးခိၣ် သုးကျိၤတၢ်ဟဲထီၣ်အံၤန့ၣ် တၢ်တြီဆၢဒုးဆၢ သုးမီၤစိရိၤသုးတြိၤ ခံဘ့ၣ်အတၢ်ပာ်ဖှိၣ်အသးဃုာ်ဒီး အဝဲသ့ၣ်သိၣ်မှံၤသုးသ့ၣ်တဖၣ်တကးဒံးဘၣ် သုးမီၤစိရိၤအံၤ သူဝဲစ့ၢ်ကီးကလံၤကျဲ ဒုးယၤတၢ်ဟူးတၢ်ဂဲၤ ကဘီယူၤ drone မ့ၣ်ပိၢ်တၢ်ဟးတၢလီၤတၢ်အိၣ်စ့ၢ်ကီး သုးမီၤစိရိၤအံၤ လၢဟီၣ်ခိၣ်မဲာ်ဖံးခိၣ်သုးကျိၤတၢ်ဟဲထီၣ် တၢ်ဟူးတၢ်ဂဲၤရဲၣ်ကျဲၤဝဲသုးတြိၤခံဘ့ၣ် ဒီး DKBA ပိာ်ပံၣ်ကရူၢ်ဒီးပၢၤကီၢ် commando ပာ်ဖှိၣ်ခဲလၢာ်န့ၣ် အဝဲသ့ၣ်နီၤဖးလီၤဝဲ plan လီၤဝဲဒၣ် ဗျူဟာ ဃုဗျူဟာန့ၣ်လီၤ. ခီပညီဒုးယၤဃုဘ့ၣ် ခီပညီန့ၣ် ဗျူဟာ 1 ဗျူဟာ 2 ဒ်န့ၣ်မ့ၢ်နီၤ ဃုဘ့ၣ်န့ၣ်လီၤ. သုးမီၤစိရိၤအံၤ ပျဲလီၤဝဲသုးပာ်ဖှိၣ်တကပၤ ဒုးယၤဃုဘ့ၣ်ဝံၤ ဟဲထီၣ်ဒီးတၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးဒီး KNU စုတီၤဖီလာ် KNLA KNDO PDF သုးပာ်ဖှိၣ်န့ၣ်လီၤ. သုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ် တၢ်ခးလီၤကျိဖးဒိၣ် ဟီၣ်ခိၣ်မဲာ်ဖံးခိၣ်သုးကျိၤတၢ်ဟဲထီၣ်အဃိ တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်ကိးမုၢ်နံၤဒဲးလီၤ. မီၤစိရိၤသုးတြိၤလၢအမ့ၢ်ဝဲ သုးတြိၤ 22 တကပၤဟီဒုန့ၣ် ဟံးမူဒါ သုးရ့ၣ်တဖၣ်ပှၤတဖၣ်န့ၣ်ဒီး BGF DKBA ဒီးပၢၤကီၢ် commando တနီၤန့ၣ် ဟူးဂဲၤဝဲဒၣ်လၢ မ့လပၣ်ဟီၣ်ကဝီၤတကပၤဒီး မ့မ့ၢ်လၢ သုးမီၤစိရိၤဒုးယၤရဲၣ်ကျဲၤ 13 စကခ 13 မ့ၢ်နီၤ စုတီၤဖီလာ် သုးရ့ၣ်အပှၤသ့ၣ်တဖၣ်ဒီး BGF DKBA ဒီးပၢၤကီၢ် commando တနီၤန့ၣ် ဟူးဂဲၤဝဲလၢလ့က့ၢ်ကီးမုၢ်နုာ် ကၠိခိၣ်နပ့ၤ ဒီးသဲဖၠူၣ်ချီတကပၤန့ၣ်လီၤ. ဆၢကတီၢ်ဖဲအပူၤကွံာ် လါယူၤလံ 16 သီ 2026 နံၣ်န့ၣ် လ့က့ၢ်ကီးမုၢ်နုာ်ဟီၣ်ကဝီၤလၢအဘူးဝဲဒၣ်ဒီးကၠိခိၣ်နပ့ၤ လၢအမ့ၢ်ဝဲ ယဲၢ်ကိတၢ်လီၢ်န့ၣ် အပူၤကွံာ်စးသီတီၢ်ပူၤ ပသ့ၣ်ညါဘၣ်ဝဲဒၣ်လၢ Cobra ဒုးယၤခိၣ်သုးခိၣ်တၢ်ဘီ မၢအပှၤထုးကွံာ်အသးလၢတၢ်လီၢ်ဝဲန့ၣ်ဝံၤ သုးမီၤစိရိၤအံၤနုာ်လီၤဟံးန့ၢ်ဝဲဟီၣ်ကဝီၤတၢ်လီၢ်အခါ Cobra သုးကျိၤဒုးယၤခိၣ်သုးခိၣ်တၢ်ဘီဒီး သုး KNLA သုးက့နီၣ်ဂံၢ် 6 သုးရ့ၣ် 27 အဝဲ သုးရ့ၣ်ခိၣ်မ့ၢ်နီၤ ခီပညီသုးရ့ၣ်ခိၣ် သုးခိၣ်မူဂ့ၤ ပာ်ဖှိၣ်ထီၣ်အသးဒီး တီခိၣ်ရိၣ်မဲဝဲအပှၤသ့ၣ်တဖၣ်ထီၣ်ကဝီၤခးကဒါက့ၤသုးမီၤစိရိၤ သုးကျိၤလၢဟဲနုာ်လီၤသ့ၣ်တဖၣ်အဃိ သုးမီၤစိရိၤဒုးယၤ 13 စုတီၤဖီလာ် သုးမီၤစိရိၤခီၣ်ချ့သုးရ့ၣ် 556 သုးရ့ၣ်ဒီတရ့ၣ်အသုးကျိၤန့ၣ် လီၤမုၢ်ပြံပြါဝဲ ဟးဂီၤကွံာ်ဝဲဒၣ်တကးဘၣ်အမဲာ်ညါ သုးမီၤစိရိၤသုးတြိၤ သုးမီၤစိရိၤ အဝဲခီၣ်ချ့သုးရ့ၣ် 556 သုးရ့ၣ်ခိၣ်လၢအမ့ၢ်ဝဲတ့ၢ်ကိၣ်ဒီး BGF ပိာ်ပံၣ် BGF ဒီးပိာ်ပံၣ်ကရူၢ်ခံဖုအပှၤစ့ၢ်ကီးသုးဒ့ခိၣ်စ့ၢ်ကီးလီၤခံဂၤ ဒီးသုးဖိခဲလၢာ်ခဲဆ့သံဃုာ်ဝဲဖဲန့ၣ်အဂၤ 20 တၢ်ဖီၣ်သမူချုးဝဲဒၣ် လွံၢ်ဂၤစ့ၢ်ကီးအဂ့ၢ် ဒီးသုးကျိၤဟးဂီၤဝဲဒၣ်ဒီတဘိလၢအဂ့ၢ်သ့ၣ်ညါဘၣ်န့ၣ်လီၤ. သုးမီၤစိရိၤဒုးယၤရဲၣ်ကျဲၤ 13 အံၤအပူၤကွံာ်န့ၣ် တဟူးဂဲၤဝဲဒုးယၤတၢ်ဟူးတၢ်ဂဲၤသုးကျိၤတၢ်ဟဲထီၣ်လၢ KNU KNLA သုးက့နီၣ်ဂံၢ် 6 ဘၣ်ဆၣ်သနာ်က့ ဆီလီၤတ့ၢ်ဝဲဒၣ်အဒုးယၤ ဆီလီၤတ့ၢ်ဝဲဒၣ်အဒုးယၤအပှၤသ့ၣ်တဖၣ်ဖဲဝီၤလ့ၤ ဟီၣ်ကဝီၤဒီးအိၣ်ဝဲဒၣ်ဖဲဝီၤလ့ၤ ဗျူဟာကုန်း န့ၣ်လီၤ. ခဲအံၤတဘျီလၢကလူၤထီၣ်က့ၤဝဲစ့ၢ်ကီးမ့ၢ်ဂ့ၤ ကမၤပှဲၤသုးဂံၢ်ဘါလၢဝီၤလ့ၤ ဗျူဟာကုန်း အဂီၢ်န့ၣ် သုးမီၤစိရိၤမုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ်စုတီၤဖီလာ် ဒုးယၤရဲၣ်ကျဲၤ 13 သုးကျိၤသ့ၣ်တဖၣ်အံၤ နုာ်လီၤပာ်ဖှိၣ်ဃုာ်အသးဒီး မုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ်စုတီၤဖီလာ်သုးတြိၤ 22 အပှၤသ့ၣ်တဖၣ်န့ၣ်လီၤ. သုးမီၤစိရိၤ သုးရ့ၣ်ခံဘ့ၣ်အံၤ ဆှၢအါထီၣ်ဝဲအပှၤ ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. အပူၤကွံာ်မီၤစိရိၤသုးတြိၤ 22 အံၤန့ၣ် ဟူးဂဲၤဝဲဒၣ်လၢ ရၢၢ်ခၢၣ်ကီၢ်စဲၣ်တကပၤဒီး ခီဖျိဟီၣ်ကဝီၤလၢန့ၣ်တကပၤ တုၤမ့ၢ်လၢသုးမီၤစိရိၤမၤတၢ်ပတုာ်တၢ်ခးဒီး MNDAA ဒီး TNLA ဝံၤအလီၢ်ခံန့ၣ် သုးတြိၤ ပှၤသ့ၣ်တဖၣ်အံၤန့ၣ် က့ၤဟူးဂဲၤအါထီၣ်ကဒါက့ၤလၢကညီဟီၣ်ကဝီၤပူၤန့ၣ်လီၤ. သုးမီၤစိရိၤသုးတြိၤ 22 န့ၣ် အိၣ်ဆီလီၤအသးဖဲ ကညီကီၢ်စဲၣ်ကီၢ်သူလ့ၤဟီၣ်ကဝီၤ ဝ့ၢ်ဖၣ်အါန့ၣ်လီၤ. ဒီးသုးမီၤစိရိၤသုးတြိၤ 13 စကခ ခီဒုန့ၣ် အိၣ်ဆီလီၤအသးတပူၤယူၤဃီဝဲဒၣ်ဒီး တလၢၤကီၢ်စဲၣ်ဝ့ၢ်မီၣ်လမၠဲၣ် ဒီးသုးဝဲၤလီၢ်ခိၣ်သ့ၣ် မုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ်ဟီၣ်ကဝီၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးမီၤစိရိၤ သုးတြိၤတဖၣ်အံၤတကးဘၣ်အမဲာ်ညါ လၢတၢ်ထီၣ်ဒုးဟူးဂဲၤဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ်အပူၤ လီၤဆီဒၣ်တၢ် ရၤမတံ နိၣ်တကီ ဒီးအဝဲဒၣ် ရၤမတံ နိၣ်တကီ ကြုၢ်တု ဒီးအဝဲကီးတရံး ဟီၣ်ကဝီၤကီၢ်ဆၣ်လွံၢ်ဘ့ၣ်အပူၤန့ၣ် သူဃုာ်ဝဲဒၣ် သုးတြိၤ 55 လၢအဟူးဂဲၤတ့ၢ်ဝဲဒၣ်လၢယိၤဒိၣ်ကီၢ်စဲၣ်ကလံၤထံးတကပၤန့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤသုးတြိၤဒ်အမ့ၢ်ဝဲဒၣ် 22, 44, 55, ဒုးယၤရဲၣ်ကျဲၤ 13 စုတီၤဖီလာ် သုးတြိၤလွံၢ်တြိၤအံၤန့ၣ် သုးတဖၣ်အံၤဟူးဂဲၤ သုးကျိၤသ့ၣ်တဖၣ်အါတက့ၢ်ဟဲနုာ်လီၤဟူးဂဲၤဝဲဒၣ်လၢ KNU ဒူသထူၣ်ကီၢ်ရ့ၣ်, KNLA သုးက့နီၣ်ဂံၢ် 1, KNU မုၢ်တြီၢ်ကီၢ်ရ့ၣ်, KNLA သုးက့နီၣ်ဂံၢ် 5, KNU ဒူပျၢ်ယၤကီၢ်ရ့ၣ်, KNLA သုးက့နီၣ်ဂံၢ် 6, ဒ်အမ့ၢ်ဝဲဒၣ် သထူၣ်, ဘံလ့, ကၠဲၣ်ထိၣ်, ဖၣ်အၣ်, ဒွဲၣ်လိ, ဘုသိၣ်, နိၣ်တကီ, ကီးတရံး, ကြုၢ်တု, ရၤမတံ, ကီၢ်ဆၣ်သ့ၣ်တဖၣ်အပူၤန့ၣ်လီၤ. ဒီးပာ်ဖှိၣ်ဃုာ်အသးစ့ၢ်ကီးဒီး ကညီဖီၣ်စုကဝဲၤကရၢလၢထုးဖးတ့ၢ်ကွံာ်အသးဒီး KNU, KNLA, KNDO က့ၤမၤသကိးက့ၤတၢ်ဒီးသုးမီၤစိရိၤဝံၤ ဟ့ၣ်စု နဲၣ်ကျဲအိၣ်က့ၤလၢသုးမီၤစိရိၤတၢ်စုတီၤအဖီလာ်, ဒီးဟဲဒုးသကိးက့ၤဝဲဒၣ် ကီၢ်သူလ့ၤအသုးမုၢ်ဒိၣ်ဒ်အမ့ၢ် KNLA, KNDO လၢ KNU စုတီၤအဖီလာ်အံၤသ့ၣ်တဖၣ်န့ၣ်လီၤ. ခီပညီဝဲဒၣ် ပသ့ၣ်ညါဝဲဒၣ်လၢအမ့ၢ်ဝဲ ပာ်ဖှိၣ်ဃုာ်အသးမ့ၢ်နီၤ, ဒီးအဝဲပသ့ၣ်ညါလၢမ့မ့ၢ်ဒ်သိးလၢခဲခဲလၢသုးက့ 1 နီၤ လၢဒူသထူၣ်ကီၢ်ရ့ၣ်အီၤဒုန့ၣ် ပသ့ၣ်ညါဒ်ဒီး ကၠဲၣ်ထိၣ်ဘံလ့, ကၠဲၣ်ထိၣ်ဘံလ့ သထူၣ်ဖၣ်အၣ်တၢ်တဖၣ်န့ၣ်အီၤဒုန့ၣ် သုးမီၤစိရိၤဟူးဂဲၤဝဲဒိၣ်ဒိၣ်မုၢ်မုၢ်, ဒီးပသ့ၣ်ညါလၢတပၤန့ၣ် ပသ့ၣ်ညါလၢ ကၠဲၣ်ထိၣ်အီၤဒုန့ၣ် သုးတြိၤ 44 န့ၣ် ဆီလီၤအသးဖဲန့ၣ်စ့ၢ်ကီးမ့ၢ်နီၤ. ဒီးမ့မ့ၢ်လၢခဲခဲ ပသ့ၣ်ညါဒ်သိးသုးက့ 5 တကပၤလၢအထီၣ်လၢန့ၣ် 44 ဒီး 22 ပၣ်ဃုာ်ဝဲဒၣ် အဝဲသုးမီၤစိရိၤ 44 ဒီး အဝဲ 22 အသုးတြိၤပၣ်ဃုာ်ဝဲဒၣ်ဒီး ပၣ်ဃုာ်စ့ၢ်ကီးဒီး BGF DKBA အပိာ်ပံအပှၤသ့ၣ်တဖၣ်စ့ၢ်ကီးလီၤ. ဟူးဂဲၤအါထီၣ်ဝဲလၢဖၣ်ပူၣ်ဟီၣ်ကဝီၤလၢအမ့ၢ်အိၣ်ဒွဲၣ်လိဒီးဘုသိၣ်တကပၤ, ဒီးမ့မ့ၢ်လၢသုးက့ 6 ဟီၣ်ကဝီၤဒ်ပသ့ၣ်ညါလီၤ ကီၢ်ဆၢထံးရၤမတံ နိၣ်တကီဒီးအဝဲဒၣ် ပသ့ၣ်ညါဝဲဒၣ်ကီးတရံးဒီးလီၤတုၤဝဲဒၣ်လၢကြုၢ်တုဟီၣ်ကဝီၤလၢန့ၣ်မ့ၢ်နီၤ. အဝဲန့ၣ်သုးမီၤစိရိၤအသုးတြိၤဟူးဂဲၤဝဲဒိၣ်ထီၣ်ဝဲဒၣ်မ့ၢ်နီၤ လၢကညီဟီၣ်ကဝီၤပူၤ, ဒီးပမ့မ့ၢ်လၢအဝဲဒၣ် အဟူးဂဲၤဝဲဒၣ်လၢသုးက့ 3 ဒီးသုးက့ 2 ဒီးသုးက့ 5 ဆၢလၢတပၤန့ၣ် မ့ၢ်ဝဲဒၣ်ပသ့ၣ်ညါလၢ အဝဲပသ့ၣ်ညါလၢ ကလံၤထံးသုးဝဲၤလီၢ်ခိၣ်သ့ၣ်လီၤမ့ၢ်နီၤ. အဝဲန့ၣ်ကလံၤထံးတကပၤ သုးဝဲၤလီၢ်ခိၣ်သ့ၣ်သုးမီၤစိရိၤ အဝဲၤလီၢ်န့ၣ် ဟူးဂဲၤဝဲသုးတြိၤတကပၤ, ဒီးမ့မ့ၢ်လၢသုးက့ 4 န့ၣ် အါတက့ၢ်ဟူးဂဲၤဝဲဒၣ်လၢပီၣ်လဲၣ်ကၢၢ်နံၤ အဝဲဒၣ် သုးဝဲၤလီၢ်ခိၣ်သ့ၣ်စုတီၤဖီလာ်သုးတြိၤသ့ၣ်တဖၣ်ဟူးဂဲၤလၢသုးက့ 4 ဟီၣ်ကဝီၤပူၤ သုးမီၤစိရိၤပှၤသ့ၣ်တဖၣ်န့ၣ်အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်တတဲပၠးဝဲဒၣ်ဒီပုၢ်ဒီဝဲၢ်လၢတဟါညါအံၤတၢ်အိၣ်သးသ့ၣ်တဖၣ်န့ၣ်လီၤ. အဃိသတးဒီးတၢ်ဒုးတၢ်ယၤဒုး ခဲဒုးလဲၤသးလၢအဂ့ၢ်အကျိၤဒုး ပကတဲပတဲဖျါခဲလၢာ်တသ့ဘၣ်. တၢ်ဒုးတၢ်ယၤဒုးအိၣ်ဝဲလၢတၢ်လီၢ်ဟီၣ်ကဝီၤကီၢ်တီၤဒဲးအပူၤန့ၣ်လီၤ. ဖဲတၢ်သ့တၢ်ပာ်ဖျါအိၣ်ဝဲဒၣ်အံၤဒီး တဲပၠးဒီပုၢ်ဒီဝဲၢ်လီၤ. ဒီးခဲအံၤပသ့ၣ်ညါဘၣ်စ့ၢ်ကီး လၢကညီဒီကလုာ်စၢဖှိၣ်ကရၢစုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရိၣ်မဲခိၣ်ကျၢၢ်အီၤဒုန့ၣ် ပာ်လၢဟံးထီၣ်ဖီၣ်ထီၣ်က့ၤမူဒါမ့ၢ်ဝဲဒၣ်သုးခိၣ်ကျၢၢ်စိစီၤဘီကၠီၤဟဲန့ၣ်လီၤ. အဝဲပကသ့ၣ်ညါဘၣ်လၢ အဝဲဟံးက့ၤမူဒါဖီမူဒါ သနာ်က့မ့ၢ်ဘၣ်ဃးဒုးယၤရဲၣ်ကျဲၤန့ၣ် နမ့ၢ်တဲလၢအလၢာ်န့ၣ် အဝဲရဲၣ်ကျဲၤဝဲဖးယံာ်လံမ့ၢ်နီၤ. ရဲၣ်ကျဲၤဝဲတၢ်ဒုးတၢ်ယၤသ့ၣ်တဖၣ်ခဲလၢာ်လီၤ. လၢတၢ်ဘၣ်ဒုးစၢခီၣ်ဆၢဝဲသုးမီၤစိရိၤတဖုအံၤမ့ၢ်နီၤ. OK ဒ်လဲၣ်ဒ်လဲၣ်အီၤဒုဒီး တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီမ့ၢ်အီၤဒုန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီးသုစူၢ်သုနာ်တစူၢ်တလၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုးဂီၢ်န့ၣ် ဟါနၤလၢခဲလၢာ်နီၤ.